Okay နီၤ ဒီပုၢ်ဝဲၢ်နီၤ ဟဲ update န့ၢ်လီၤကဒီးသးတၢ်ဂ့ၢ်တၢ်ပိာ်ထွဲဘၣ်ဃးဒီးတဲမိၢ်တၢ်ဂ့ၢ်တစဲးနီၤ. အဝဲဒၣ် ဖဲမဟါတနံၤန့ၣ် လါမၤရှး 13 သီ 2022 တၢ်ကစီၣ်အ channel လၢယကွၢ်န့ၣ် ယက share ဝဲဒၣ်ဖဲတၢ်ဖးလၢ်န့ၣ် မ်သုကလဲၤကွၢ်က့ၤဝဲဒၣ်ဖဲန့ၣ်အိၣ်စ့ၢ်ကီး နာ်က့န့ၣ် တဲနီၣ်လိာ်သးဒီး ပှၤကညီကျိာ် ဘၣ်ဒ်န့ၣ် ဒုးနဲၣ်ပၠးသုအ point တစဲးတစဲးန့ၣ်လီၤနီၤ. ပကနၢ်ဟူဘၣ်ဝဲဒၣ်လံနီၤ လၢတဲမိၢ်အခီၣ်ပူၤလီၢ်လၢအထွဲအကံၣ်ဒုၣ်အညၣ်သံတခါန့ၣ်နီၤ, မဟါတနံၤနီၤ တၢ်စးထီၣ်မၤကွၢ်အီၤ, မုၢ်ဟးထီၣ်တနံၤန့ၣ်နီၤ ဘၣ်ဝဲဒၣ်တနံၤဃီလၢပကဘၣ်ပာ်လီၤအီၤန့ၣ် ပတပာ်လီၤအီၤဒံးဘၣ်, ဒီးတၢ်လဲၤမၤကွၢ်အီၤဒ်န့ၣ်နီၤ ဖဲန့ၣ်ပၣ်ဃုာ်ဝဲဒၣ်ဒီးအဝဲဒၣ်ခူမီၤဖီထ့ၣ်နီၤ, အဝဲဒၣ်ဒ်သိးလၢပသ့ၣ်ညါဝဲဒၣ် အဝဲဒၣ်ကသံၣ်သရၣ်မုၣ်အခိၣ်သၣ်ဃံဆူၣ်ဘီဃဲးဘီဃဲးဂၤန့ၣ်နီၤ, ပှၤအါဂၤဘၣ်သူၣ်ဘၣ်သးဝဲဒၣ်လၢအီၤန့ၣ် အကဘၣ်လူၤကၠီၤဝဲဒၣ်တၢ်ဂ့ၢ်တခါအံၤမ့ၢ်နီၤ. အဃိသတးန့ၣ်နီၤ အဆၢဟဲထီၣ်ဝဲဒၣ်လံနီၤ, ဒ်လဲၣ်ဒ်လဲၣ်န့ၣ် အဝဲသ့ၣ်မၤကွၢ်ဝဲဒၣ် တနံၤညါအံၤ မုၢ်ဟးထီၣ်န့ၣ် အဆၢထီၣ်ဝဲဒၣ်လၢ အတၢ်ပူၤလီၢ်န့ၣ် ကဲထီၣ်အသး တချုးဒံးလၢအသံဘၣ်န့ၣ်လီၤ. ပကိးဂၤဒဲးသ့ၣ်ညါလီၤနီၤ. အဃိသတးန့ၣ် ဘၣ်မနုၤအဃိလၢ အတၢ်ပူၤလီၢ်န့ၣ် ဘၣ်ကဲထီၣ်သးလၢတချုးလၢအသံဘၣ်လီၤ. အဃိသတးန့ၣ်မ့ၢ် ခီပညီ အနီၢ်ကီၢ်မ့မ့ၢ်အတၢ်သံန့ၣ်မ့ၢ်နီၤ, အဝဲဒၣ်အတၢ်ပူၤလီၢ်တဆူန့ၣ် တဲဝဲဒၣ် တဘၣ်ဝဲဒၣ်ဒီးအသွံၣ်ကျိၤဖးဒိၣ်လၢတုၤဒၣ်လဲာ်လၢအကသံဘၣ်မ့ၢ်နီၤ. ခီပညီ တဘၣ်ဝဲဒၣ်တုၤလၢအတၢ်ပူၤလီၢ်ဖးဒိၣ်လၢအသွံၣ်ကျိၤန့ၣ်ကတဲာ်ဒီးအကသံဘၣ်ဆိဒီး ခီပညီ အဝဲတဲမိၢ်န့ၣ် အတသံဝဲဒၣ်လၢအတၢ်ပူၤလီၢ်တကိးန့ၣ်အဂ့ၢ်ဘၣ်နီၤ. ဘၣ်ဒ်န့ၣ် အသံန့ၣ် အသံဝဲဒၣ်လၢ အလီၤတဲာ်လၢထံကျါဒီးအသံလီၤ. အဃိသတးန့ၣ် အလီၤတဲာ်လၢထံကျါဒီးသံလံနီၤ. အဃိသတးန့ၣ် မ့ၢ်အတၢ်ပူၤလီၢ်တဆူန့ၣ် အဝဲဒၣ်ကဲထီၣ်သးလၢတချုးလၢအသံကဒီးဘၣ်ဆိဒီး ဒ်လဲၣ်ဂ့ၤဒ်လဲၣ်ဂ့ၤနီၤ တၢ်ကဘၣ်မၤလီၤတံၢ်အီၤဒံးမ့ၢ်ဧါ. အဝဲ အဃိန့ၣ် တၢ်လၢတၢ်ဘၢၣ်စၢၤလၢခီပညီ အဝဲဒၣ်တၢ်ပူၤလီၢ်န့ၣ် ကဲထီၣ်သးလၢတချုးအသံဆိဒီးမ့ၢ် အဝဲဒၣ် တၢ်ပူၤလီၢ်န့ၣ် ဘၣ်လၢချံပူၤဧါ မ့တမ့ၢ်န့ၣ် ဘၣ်လၢလီၤတဲာ်ဝံၤမး ခီပညီအလီၤတဲာ်တဘျီဃီဒီး အတသံဘၣ်ဒံးဘၣ်မ့ၢ်နီၤ. ဖဲတၢ်ဘၢၣ်စၢၤလၢအတသံဒံးဘၣ်အဘၢၣ်စၢၤခါန့ၣ် ပှၤအဲၣ်ဒိးသ့ၣ်ညါဝဲဒၣ်မ့ၢ် မ့မ့ၢ်ဒ်န့ၣ်ဟီဒီး ခီပညီအသံဒ်လဲၣ်မ့ၢ်ဧါ. ခီပညီအသံအီၤဒီးလီၤတံၢ်လံ တမ့ၢ်လၢတၢ်ပူၤလီၢ်တဆူန့ၣ်ဘၣ်. ဘၣ်ဒီးတၢ်ပူၤလီၢ်တဆူန့ၣ် ကဲထီၣ်သးန့ၣ် တချုးလၢအသံဒံးဘၣ်. အဃိန့ၣ် ပှၤအါဂၤန့ၣ် လဲၤဆိကမိၣ်ဝဲဒၣ်နီၤ ဒ်သိးယတဲတ့ၢ်မဟါကအုတဘဲန့ၣ် ဆိကမိၣ်ဒၣ်လၢပာ်ကၤဘၣ်အီၤ ခီပညီဒၣ်ပှၤကညီတဂၤလီၤတဲာ်တဘျီဃီဒီး အတသံတဘျီဃီဘၣ်မ့ၢ်. အဃိသတးန့ၣ် အတၢ်ပူၤလီၢ်ဒီးကကဲထီၣ်သးလၢတချုးသံဒံးဘၣ်ဆိဒီးမ့ၢ် ဖဲလၢတချုးသံဒံးဘၣ်န့ၣ် အတၢ်ပူၤလီၢ်န့ၣ် လဲၤဘၣ်ဝဲဒၣ်ဒီးပာ်ကၤဧါ. အါတက့ၢ်ပှၤတဲဝဲဒၣ်ဂ့ၢ်တခါန့ၣ် ယရှဲပၠးမဟါဝံၤလံနီၤ. သုမ့ၢ်ထံၣ်ဘၣ်န့ၣ် အဃိသတးန့ၣ် တၢ်ကဘၣ်က့ၤမၤလီၤတံၢ်အီၤခဲခဲန့ၣ် မ့ၢ်ကဲန့ၣ် အတၢ်ပူၤလီၢ်တဆူန့ၣ် မ့ၢ်ကဲထီၣ်အသးလၢအတချုးလၢအသံဒံးဘၣ်ဆိဒီး မ့ၢ်အကကဲထီၣ်လၢချံပူၤဧါ မ့တမ့ၢ်အလီၤတဲာ်မးကဲထီၣ်ဧါမ့ၢ်ဧါ. ဒ်သိးယတဲန့ၣ် အလီၤတဲာ်ဝံၤန့ၣ် တသံတဘျီဃီအဃိန့ၣ် တၢ်ဘၢၣ်စၢၤတခါန့ၣ် ပဘၣ်မၤရှဲက့ၤအီၤ. ဖဲန့ၣ်တၢ်သံကွၢ်အိၣ်ထီၣ်ဝဲဒၣ်လၢ အဝဲဒၣ် ခူမီၤဖီထ့ၣ်မ့ၢ်နီၤ doctor မုၣ်တဂၤန့ၣ် ခီပညီနတဲဘၣ်ဝဲဒၣ် ခီပညီမ့ၢ်ပှဲၤမျးကယၤသ့လဲၣ်လၢ အဝဲဒၣ်အသံတခါန့ၣ် ခီပညီတမ့ၢ်လၢ အသံမးကဲထီၣ်သးဘၣ်ဆိဒီး မ့ၢ်လၢချံပူၤဧါ လၢ ခီပညီလၢထံကျါဒ်န့ၣ်မ့ၢ်နီၤ. တဲတသ့ဒံးဘၣ် တဲဝဲဒၣ်တၢ်မၤကွၢ်န့ၣ် ဘၣ်မၤကွၢ်ဒံးဒီဒူၣ်ဒံး. အဃိန့ၣ် ခဲခဲန့ၣ် အမၤကွၢ်န့ၣ် အမၤကွၢ်ဝံၤဒၣ်ဒၣ်လၢ အတၢ်ပူၤလီၢ်လၢအကံၣ်ဒူၣ်တဆူနီၤ. နာ်က့တၢ်ပူၤလီၢ်လၢအဂၤန့ၣ် အိၣ်ဒီဒူၣ်လၢကဘၣ်မၤကွၢ်ဝဲဒ်သိးပတဲန့ၣ် အမဲာ်ချံ တၢ်လၢပှၤအမဲသ့ၣ်မနုၤသ့ၣ်န့ၣ်မ့ၢ် ကဘၣ်အိၣ်ဒံးအဃိန့ၣ် တၢ်ကစီၣ်န့ၣ်က update သးဒံး. လီၤလီၤဆဲးခဲအံၤန့ၣ် ယသ့ၣ်ညါန့ၣ် အတၢ်ပူၤလီၢ်လၢပှၤမၤကွၢ်န့ၣ် အိၣ်ဒၣ်ကံၣ်ဒူၣ်တကိးန့ၣ်ဒံးလီၤဒီး update သးဒံးလီၤမ့ၢ်နီၤ. အဃိန့ၣ် ပှၤကသ့ၣ်ညါဒီဒူၣ်လံအဃိန့ၣ် ယအဲၣ်ဒိးတဲရှဲက့ၤတကဲး လၢတၢ်ဂ့ၢ်ဒ်အံၤဒ်နုၤဖီခိၣ်နီၤ. အဃိသတးန့ၣ် ပှၤကဘၣ်မၤလီၤတံၢ်ဖဲန့ၣ် doctor မုၣ်တဂၤန့ၣ် တဲဝဲဒၣ်လၢ နကမၤန့ၢ်ဝဲဒၣ်တၢ်လီၤတံၢ်လီၤဆဲးန့ၣ် နမၤထဲတၢ်ပူၤလီၢ်တဆူန့ၣ်တသ့ဘၣ်နီၤ. လၢတၢ်ကဲထီၣ်သးတဘျီဃီန့ၣ်လံန့ၣ် အဝဲတဲဝဲဒၣ်လီၤနီၤ. နကွၢ်လၢ evidence နီၤ တၢ်အုၣ်ကီၤသ့ၣ်တဖၣ်န့ၣ် တဟဲလၢလၢပှဲၤပှဲၤဘၣ်နီၤ. တၢ်တမၤအီၤတဘျီဃီတဘျီဃီဘၣ်နီၤ. တၢ်မၤအီၤလၢလီၢ်ခံဖးယံၤဖးယီၤနီၤ. ဒီးအချံတဘ့ၣ်စ့ၢ်ကီးန့ၣ် လၢတၢ်ကမၤကွၢ်န့ၣ် တီဝ့ၢ်တီဝီၤနီၤ. လဲၤတီလၢအံၤဘျီဘျီ တီလၢန့ၣ်ဘျီဘျီ ပှၤကညီကၠိၣ်နာ်က့န့ၣ် လဲၤတီလၢအံၤဘျီဘျီ တီလၢဘျီဘျီအဃိန့ၣ် တၢ်တရှဲတလဲဘၣ်န့ၣ် အိၣ်လၢအခီၣ်ထံးလံၤလံမ့ၢ် ခီပညီတၢ်လီၤဆီန့ၣ် မၤသးန့ၣ် လၢအခီၣ်ထံးလံၤဒီး ပှၤအါဂၤန့ၣ် စ့ၣ်ဝင်စၢ်ဒီးဆိကမိၣ်ဝဲဒၣ် တဲဝဲဒ်န့ၣ်အသိး. အဃိန့ၣ် နကဆၢတဲာ်ဝဲဒၣ်တၢ်ပူၤလီၢ်ဃာ်န့ၣ် ပှၤသ့ၣ်ညါအီၤလၢခီပညီ ကဲထီၣ်သးလၢတချုးသံဘၣ်န့ၣ် သ့ၣ်ညါလံ ဘၣ်ဆၣ်သနာ်က့ မ့ၢ်ကဲထီၣ်သးလၢမတၤလဲၣ်န့ၣ် အညၣ်န့ၣ် တၢ်စကဲကွၢ်ဒီးတၢ်ဒိကွၢ်ဝဲဒၣ်လၢတၢ်ဖိတၢ်လံၤစဲးဖီကဟၣ်လၢအပတီၢ်ထီသ့ၣ်တဖၣ်န့ၣ် အတဘၣ်စ့ၢ်ကီးဒီး ပာ်ကၤဘၣ်နီၤ. တၢ်ပူၤလီၢ်တခါအံၤန့ၣ် တမ့ၢ်ဟဲကဲထီၣ်သးလၢအဘၣ်ဝဲဒၣ်ဒီးပာ်ကၤစ့ၢ်ကီးဘၣ် တဲဝဲဒၣ်ဒ်န့ၣ် တမ့ၢ်ဝဲဒၣ်ပာ်ကၤအ sign ဘၣ်မ့ၢ် အဲၣ်ဒိးတဲဝဲန့ၣ်. အဃိသတးန့ၣ် တၢ်ကဲထီၣ်သးန့ၣ် ကမၤလီၤတံၢ်ဒံးဝဲဒ်မ့ၢ်ဧါ ကဘၣ်အိၣ်ဒံးတဘျုးမံၤဒံး. အဃိန့ၣ် ခူမီၤဖီထ့ၣ်မ့ၢ်န့ၣ် တဲဝဲဒၣ်လၢပဘၣ်အိၣ်ခိးဝဲဒၣ်တၢ်အုၣ်ကီၤသးလၢ အဝဲဒၣ်ပလံးသ့ၣ်တဖၣ်န့ၣ် ခဲလၢာ်ခဲဆ့ကဘၣ်ဟဲကၠီၤလီၤ ပဘၣ်မၤကွၢ်ထိၣ်ကွၢ်ဒိးကွၢ်ခဲလၢာ်ခဲဆ့လီၤမ့ၢ်နီၤ. အလိၤလိာ်သးဖဲလဲၣ်ခါ အတလိၤလိာ်သးဖဲလဲၣ်ခါအဃိန့ၣ် ခဲခဲဒုးတဲတသ့ဒံးဘၣ်လၢမ့ၢ် အဝဲဒၣ်ကလဲၤကလဲၤမ့ၢ်နီၤ တဲလၢပှဲၤတသ့ဒံးဘၣ်အဃိန့ၣ် တၢ်အုၣ်ကီၤသးန့ၣ် ကဘၣ်ဟဲဝဲဒၣ်အကပၤကပၤလၢတၢ်ထူၣ်ဖှိၣ်န့ၣ် တၢ်ကဘၣ်မၤကွၢ်ခဲလၢာ်ဒံး တဲဝဲဒၣ်ဒ်မ့ၢ်နီၤ. ဘၣ်မနုၤဃိလဲၣ်ခဲအံၤန့ၣ် ပှၤအါဂၤသ့ၣ်ညါလၢပလံးန့ၣ် အမၤတၢ်န့ၣ် ပှၤဆိကမိၣ်ကမၣ်အီၤ မ့ၢ်ပှၤဆိကမိၣ်မး မ့ၢ်အတပှၤတၢၢ်သ့ၣ်ညါ အမၤတၢ်န့ၣ် တစဲတလဲဘၣ်န့ၣ်ဧါ. အဃိသတးန့ၣ်န့ၣ် လၢတၢ်န့ၣ်အဃိန့ၣ် တၢ်အုၣ်ကီၤသးခဲလၢာ်န့ၣ် ကဘၣ်ထၢဖှိၣ်ဒီးကဘၣ်မၤကွၢ်ဝဲဒၣ်န့ၣ်လီၤနီၤ. ဒ်သိးယတဲန့ၣ်လီၤ တၢ်ပူၤလီၢ်အိၣ်တဘျုးဆူဒံးလၢတၢ်ကဘၣ်မၤကွၢ်ဒံးဒီပုၢ်ဝဲၢ်နီၤ. အဃိသတးန့ၣ် ဘၣ်ဃးဒီး တၢ်တခါန့ၣ် ပှၤအါဂၤတဲဝဲဒၣ် ဒ်သိးတၢ်ဂီၤမူလၢပ share ဝဲဒၣ်သ့ၣ်တဖၣ် clip န့ၣ်လီၤ အဝဲဒၣ် တၢ်မ့ၢ်လၢတၢ်အ့ၣ်လိာ်သးကဲထီၣ်လၢချံပူၤဧါ ဒ်သိးသုကွၢ်ဝဲဒၣ်ဖဲဖဲအံၤန့ၣ်နီၤ. အဃိန့ၣ် ပှၤအါဂၤဆိကမိၣ်ဝဲဒၣ်ဖဲဖဲအံၤ လၢအဝဲဒၣ်ထံၣ်ဧါဖဲအဒိ ပှၤဒိဃာ်ဝဲဒၣ်လၢ အဒိးချံတီၢ်လိာ်သးဆၢကတီၢ်န့ၣ်နၤဖဲအံၤ ခီပညီန့ၣ် တၢ်ဟဲယကတဲလီၢ်ခံစဲး ယကတဲဆိလၢတၢ်ဂ့ၢ် update သးတခါန့ၣ် အဝဲဒၣ်အဂၤတမံၤစ့ၢ်ကီးနီၤ ထနါ အဝဲဒၣ်ပီၢ်ရီအဂၤတဂၤလၢ ပီၢ်ရီန့ၣ် နီၢ်ကီၢ်ပီၢ်ရီလၢအမူငါဝဲန့ၣ် အိၣ်တဂၤလီၤမ့ၢ်နီၤ. အဝဲဒၣ်နာ်က့ပီၢ်ရီလၢအမုာ်သးမၤကလီ အဟဲမၤစၢၤသးကဲ advice ဟဲကွံာ်ဖးဒၣ် ဒိးစၢၤမၤစၢၤတၢ်လၢ case ခါန့ၣ် အိၣ်တဘျုးဂၤဒ်သိးယတဲတ့ၢ်န့ၣ် ပီၢ်ရီအကျါတဂၤစ့ၢ်ကီးတဲဝဲဒၣ်တနံၤညါ မဟါတနံၤန့ၣ် လဲၤလီၤကီဝဲဒၣ် လဲၤမၤဝဲဒၣ် paperwork ဒီး request ဝဲဒၣ်လၢကန့ၢ်ဘၣ်ဝဲဒၣ် တၢ်အုၣ်ကီၤသးဘၣ်ဃးလၢပှၤအိၣ်လၢချံပူၤန့ၣ် ဃုဂၤ အသံတဂၤလံ အိၣ်တ့ၢ်ယဲၢ်ဂၤန့ၣ် မ့ၢ် alcohol အိၣ်လၢအပူၤဧါ မတၤဒုအိၣ်လၢအပူၤလဲၣ်န့ၣ် သးလီၤကီဝဲဒၣ် information လၢပလံၤအိၣ်မ့ၢ်ဧါ. ဘျီဒ်န့ၣ် အဝဲလဲၤဟံးန့ၢ်ဝဲဒၣ် paperwork နီၤ အဝဲဒၣ် research တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဟဲထီၣ်န့ၣ် ပှၤလၢအမၤကွၢ်ဝဲဒၣ် alcohol မၤကွၢ်ဝဲဒၣ်အသးလၢအကိးပူၤန့ၣ် မတၤဒုအိၣ် မတၤဒုအိၣ် ဘၣ်မနုၤဃိလဲၣ် ပှၤအါဂၤဆိကမိၣ်မ့ၢ်ဧါ မ့ၢ် drug ကအိၣ်ဧါ ဒီး drug ပတဲအမျိုးမျိုးမ့ၢ်ဧါ drug လၢမၤမံပှၤပိာ်မုၣ်ဧါ မၤဟူးပှၤပိာ်မုၣ်အသးအခါ ပတဲတဘၣ်ဘၣ် တၢ်သ့ၣ်တဖၣ်န့ၣ် ကယဲၢ်မ့ၢ် drug သ့ၣ်တဖၣ်န့ၣ် တၢ်ကဘၣ်မၤကွၢ်ခဲလၢာ် တၢ်ကဲထီၣ်သးချံပူၤန့ၣ် ဘၣ်ဆၣ်သနာ်က့န့ၣ် ပှၤယဲၢ်ဂၤလၢအအိၣ်တ့ၢ်န့ၣ် အမၤကွၢ်လီၤအသး အတၢ်ဆၢအိၣ်လီၤ ကလဲၣ် ပှၤအလဲၤဒိးမၤကွၢ်အသးန့ၣ်မ့ၢ်နီၤ မၤကွၢ်သွံၣ်န့ၣ်အိၣ်လီၤ သၢဂၤလီၤနီၤ အဝဲခံဂၤန့ၣ်တမၤဘၣ်နီၤ. အဃိန့ၣ် အသၢဂၤန့ၣ်မ့ၢ်မတဂၤလဲၣ် အခံဂၤန့ၣ်မ့ၢ်မတဂၤလဲၣ် တကိးစ့ၢ်ကီးဝဲအမံၤဘၣ်နီၤ. အဃိသတးန့ၣ် အဝဲဒၣ် lawyer တဂၤန့ၣ် တဲဝဲဒၣ် ပမ့ၢ်ယိၤဒ်သိးသိးလီၤနီၤ ပမ့ၢ်ဝဲဒၣ် คนไทยเหมือนกัน နီၤ คนไทย ယိၤဒ်သိးသိးလီၤအဃိန့ၣ် ပဘၣ်မၤတၢ် fair မ့ၢ်နီၤ တခါအံၤတ fair ဘၣ်. အဃိန့ၣ်န့ၣ် အဝဲဒၣ် ပီၢ်ရီဂၤန့ၣ် အဝဲဒုး ကလဲၣ် အမ့ၢ်ပှၤလၢအ brave မ့ၢ်နီၤ အဃိန့ၣ်တဲဝဲဒၣ် ဘၣ်မနုၤဃိလၢတၢ်အဆၢန့ၣ် နဘၣ်မၤအီၤခီပညီ ဘၣ်မနုၤဃိလၢ ပှၤဘၣ်လဲၤမၤကွၢ်ပှၤသးန့ၣ် ထဲသၢဂၤ အဝဲခံဂၤန့ၣ်တမၤဘၣ်လဲၣ်. မ့ၢ်ရ့လိာ်သးဒီး အဝဲဒၣ်ပလံၤခိၣ်နၢ်ဟီဧါ, မ့ၢ်အီၣ်လိာ်သးတၢ်ကူၣ်ဒီးပလံၤခိၣ်နၢ်ဟီဧါ, တဲဝဲဒၣ်တဲဝဲဒၣ်ယန့ၣ်, အဃိန့ၣ်န့ၣ် ပှၤယဲၢ်ဂၤန့ၣ် ကဘၣ်မၤကွၢ်မ့ၢ် ပှၤဒ်သိးသိးလီၤနီၤ ခီပညီအိၣ်တ့ၢ်သ့ယၤန့ၣ် ကဘၣ်မၤဝဲယဲၢ်ဂၤလၢာ်, ဘၣ်ဆၣ်သနာ်က့ ဘၣ်မနုၤဃိဘၣ်မၤထဲသၢဂၤ အဝဲခံဂၤတမၤဘၣ်လဲၣ် မ့ၢ်ဧါ. အဃိန့ၣ်န့ၣ် တဲဝဲဒၣ်ခဲကနံၣ်န့ၣ် သုထံၣ်လီၤ သုတၢ်ဖံးတၢ်မၤန့ၣ် မ့ၢ်ဧါ ခီပညီ ပှၤဆိကမိၣ်ကမၣ်သုဒီဒူၣ် ပှၤမ့ၢ်တဲဝဲဒီးကနၣ်တမုာ်ဘၣ်တၢ်လၢပလံၤဒူၣ်န့ၣ်နီၤ ပလံၤလၢအမၤတၢ်တဘၣ်ဘၣ်တပူၤ လီၤတံၢ်တလီၤဆဲးနီၤ ဒ်သိးလၢကသံၣ်သရၣ်လၢအပူၤကွံာ်အမၤကွၢ်ဝဲဒၣ်တဲမိၢ်ကၠိၣ်ကျါန့ၣ်က့ အတဟဲ interview ဝဲလၢအကိာ်ပူၤဘၣ်နီၤ ပှၤမ့ၢ်သံကွၢ်န့ၣ် အတဟဲလီၤလၢအကစၢ်လၢ ခီပညီခဲခဲအံၤန့ၣ် လၢအတၢတၢလၢအခီၣ်ထံးပှၤမၤကွၢ်ဝဲဒၣ်တဲမိၢ်အကၠိၣ်န့ၣ်မ့ၢ်နီၤ မ့ၢ်မတဂၤမးလဲၣ် ကၠီၤသူကၠီၤဝါ မ့ၢ် doctor ဖဲလဲၣ်ဂၤလဲၣ် အပှၤမးတသ့ၣ်ညါနီတစဲးဘၣ်မ့ၢ်ဧါ. အဃိန့ၣ်န့ၣ် ခူမီၤဖီထ့ၣ်နီၤ doctor မုၣ်ဂၤန့ၣ်တဲဝဲဒၣ် တၢ်လၢ case အရ့ဒိၣ်ကဲကဲအံၤန့ၣ် နမ့ၢ်သးမၤကွၢ်န့ၣ် အစှၤကတၢၢ်န့ၣ် အဝဲဒၣ်ပှၤကွဲးဒၣ် doctor န့ၣ် ကဘၣ်မ့ၢ်ဒၣ်သၢဂၤနီၤ ကဘၣ်မၤဝဲဒၣ် case တခါအံၤလၢတၢ်မၤကွဲးကါအဂီၢ်န့ၣ် ကဘၣ်မ့ၢ်ဒၣ် professional နီၤ တဘၣ်မ့ၢ်ဝဲဒၣ်ပှၤလၢအမၤထီၣ်သီတၢ် တဘၣ်မ့ၢ်လၢပှၤမၤလိအသးဘၣ်နီၤ. ဘၣ်ဆၣ်သနာ်က့န့ၣ် တုၤလၢအသ့ၣ်ညါက့ၤဝဲတၢ်အဆၢန့ၣ် ပှၤလဲၤကွဲးဝဲဒၣ်တဲမိၢ်အကၠိၣ် ပှၤမၤကွၢ်တဲမိၢ်အကၠိၣ်တၢတၢတဘျီန့ၣ် doctor တဂၤလီၤနီၤ မ့တမ့ၢ်သၢဂၤဘၣ်. ဘၣ် doctor တဂၤန့ၣ်မးတဟဲ interview တဟဲတဲလီၤတၢ်လၢအကိာ်ပူၤဘၣ်မ့ၢ်ဧါ. မၤကလဲၣ်ကလဲၣ်ကလဲၣ်ဒီး ပျဲလီၤလၢအခၢၣ်စးလၢပှၤမ့ၢ်တၢ်သံကွၢ်သံဒိးမ့ၢ်အိၣ်ထီၣ် မၤကၢ်လီၤ အဆၢထီၣ်ကၢ်လီၤန့ၣ် ဒ်သိးလၢပသ့ၣ်ညါလၢအခီၣ်ထံးလံၤလံၤန့ၣ် doctor မုၣ်တဂၤန့ၣ် ဆ့ၣ်နီၤဖဲပလံၤရူ ပလံၤအကပၤလီၤတဲဝဲဒၣ်န့ၣ် ကဲ အတဲဒၣ်တခိၣ်ခံခိၣ်လါတလီၤတံၢ်တလီၤဆဲးတၢ်ဆၢထီၣ်နီတပူၤဘၣ်နီၤ. အဃိန့ၣ်န့ၣ် ပသ့ၣ်ညါလံမ့ၢ်နီၤ အဝဲဒၣ်တဲမိၢ်အတၢ်ဂ့ၢ်န့ၣ် တမ့ၢ်သံလၢတၢ်ပူၤလီၢ်တဆိန့ၣ် ပသ့ၣ်ညါလံ တဲဝဲဒၣ်လီၤတဲာ်တထံကျါဒီး သံလီၤ ဒီးနတၢ်ပူၤလီၢ်မ့ၢ်အိၣ်ဒီး တၢ်နလီၤတဲာ်တထံကျါဒီး နသူၣ်ယၤတၢ်ယၤဘျီဒီး နဖီၣ်ထံမ့ၢ်တကဲဘၣ် နကသံဝဲန့ၣ်မ့ၢ်ဧါ. အဃိသတးန့ၣ်န့ၣ် အဝဲဒၣ်တၢ်စူးပံးပူၤပာ်နီၤ ဒီပုၢ်ဝဲၢ်နီၤ ခူမီၤဖီထံၣ်တဲဝဲဒၣ်ဒ်န့ၣ်လီၤနီၤ. အဃိန့ၣ် ကဘၣ်အိၣ်ခိးဝဲဒၣ်တၢ်အုၣ်ကီၤသး အဃိန့ၣ် ခဲခဲအံၤန့ၣ် မုၢ်သၢနံၤန့ၣ် အဝဲသ့ၣ်ကမၤဝဲဒၣ် update တဘျီဒီးနီၤ ခဲကအုန့ၣ် ကအိၣ်ခိးဝဲဒၣ်လၢပှၤကဟဲကၠီၤနီၣ်တၢ်အုၣ်ကီၤသးက့ၤ ကထိၣ်ကကွၢ်ဝဲဒၣ်တၢ်ပူၤလီၢ်တၢ်ပူၤလဲၤဒီးပှၤကညီသ့ၣ်တဖၣ်န့ၣ် မ့ၢ်အလိၤလိာ်သးဖျဲးက ခီပညီတၢ်မၤကွၢ်န့ၣ် ကအိၣ်ဒီဒူၣ်ဒံးနီၤ ဒီပုၢ်ဝဲၢ်နီၤ. ခဲခဲန့ၣ် အပူၤလီၢ်တဆူၣ်ဒံးလီၤ. ဘီဒ်န့ၣ် ဒ်သိးပတဲတ့ၢ်အဝဲဒၣ် အဝဲပီၢ်ရီတဂၤန့ၣ်ယါ လဲၤဟံးဝဲဒၣ် paperwork နီၤ research လၢပှၤမၤကွၢ်ပှၤသးလၢ alcohol န့ၣ် အအိၣ်လီၤထဲသၢဂၤလီၤ. အဝဲခံဂၤန့ၣ်လဲၤဖဲလဲၣ်နီၤ တဘၣ်မနုၤဃိတဘၣ်မၤကွၢ်သးလဲၣ် ဘၣ်မနုၤဃိလၢတဒိးစ့းသးလဲၣ်မ့ၢ်ဧါ. တၢ်သံကွၢ်အိၣ်ထီၣ်လံနီၤ ခဲခဲန့ၣ် ပလံၤန့ၣ် အတၢ်ခူသူၣ်ဖျါထီၣ်တခါလံမ့ၢ်ဧါ. အဃိန့ၣ်တခါန့ၣ် ဘၣ်မၤမူနီၢ်နီၤ ဘၣ်မၤလီၤတံၢ်တကဲး အဃိန့ၣ် ပှၤအါဂၤဂဲၤပျုၢ်ဂဲၤဆှးဝဲဒၣ်န့ၣ်လီၤ. ဒီပုၢ်ဝဲၢ် ဒီးအဂၤတမံၤလၢတဲမိၢ်အ body အကိာ်ပူၤန့ၣ် တၢ်မၤကွၢ်ဝဲဒၣ်စ့ၢ်ကီးလၢ အဝဲဒၣ် ဘၣ်ဃးလၢအကိာ်ပူၤန့ၣ် ပှၤမၤကွၢ်အီၤန့ၣ် ဖျါထီၣ်ဝဲဒၣ်လၢ ဆၢကတီၢ်ဖဲဖဲန့ၣ်မ့ၢ် အကိာ်ပူၤန့ၣ်အိၣ်ဒီး drug နီၤ. Drug န့ၣ်မ့ၢ်မနုၤ drug မနုၤတြၢ်လဲၣ်န့ၣ် အဝဲဒၣ်မ့ၢ်ဝဲဒၣ်အခီပညီ အခီပညီန့ၣ်နီၤ တဲမိအကိပူၤန့ၣ် အိၣ်ဝဲဒၣ်ဒီး drone န့ၣ်ဖျါလံ, ဘၣ်ဒီးတဲမိန့ၣ် အီၣ်စ့ၢ်ကီးဝဲဒၣ်ဒီး depression ကသံၣ်မ့ၢ်နီၤ, အဝဲ depression တၢ်ဆါအိၣ်န့ၣ် တၢ်အစၢခါန့ၣ်ဖျါစ့ၢ်ကီး ဘၣ်ဒီးအဝဲဒၣ်န့ၣ်န့ၣ် alcohol နီၤ, alcohol ဒီးကအိၣ်စ့ၢ်ကီး ဘၣ်မနုၤဃိလဲၣ် ပသ့ၣ်ညါလံမ့ၢ်ယါ, တၢ်အိၣ်ဝဲဒၣ်လၢချံပူၤဒီးအအီၣ်ဝါမ့ၢ်နီၤ, အဝါနာ်က့ဒီး alcohol ပာ်ကဲလီၤအဃိန့ၣ်န့ၣ် ဖျါစ့ၢ်ကီးဝဲဒၣ်ဒ်န့ၣ်လီၤ. အဃိန့ၣ် နတဲမိအပူၤန့ၣ်ဖျါတနီၤလံ, အဃိသတးန့ၣ် လၢအကိပူၤန့ၣ် ပှၤဂၤအကိပူၤသ့ၣ်တဖၣ်န့ၣ် ကဘၣ်ဟဲစိာ်စ့ၢ်ကီးဝဲဒၣ်တၢ်ဆၢ research န့ၣ်လီၤ. အဃိန့ၣ် အဝဲဒၣ်တၢ်ဆၢန့ၣ် လီၤမၢ်ဝဲဒၣ်ပှၤခံဂၤ, အဃိန့ၣ် ပှၤခံဂၤန့ၣ် မ့ၢ်ဖးယံာ်ဖးယီၤလံ, မ့ၢ်အဘၣ်မနုၤဃိလၢတဒီးစံးအသးဘၣ်လဲၣ်အဃိန့ၣ် တၢ်သံကွၢ်အိၣ်ထီၣ်ဒီးအသီတခါလံမ့ၢ်ဧါ, အဝဲ case န့ၣ် အဝဲဒၣ်တၢ်လၢအစ့ၣ်ဝံၤစၢ်န့ၣ် အါထီၣ်ဒီးအသီတမျိုးလံနီၤ ဒီပုၢ်ဝဲၢ်နီၤ. အဃိန့ၣ် မ့ၢ်နမ့ၢ်လဲၤမၤကွၢ်ဘၣ်ဖုးလၢခဲခဲအံၤ မ့ၢ်အခီပညီအိၣ်က့ဧါ မ့ၢ်အဖျါဒီးအပတီၢ်တဘၣ်လၢၤက့ဘၣ်နီၤ. အဃိန့ၣ် မ့ၢ်ဒၣ်တၢ်ကစီၣ် update သးတဲဝဲဒၣ်ဒ်န့ၣ် ခီပညီ အဝဲဒၣ်တၢ်အုၣ်ကီၤသးလၢပှၤမၤကွၢ်ဝဲဒၣ်အဆၢဟဲထီၣ်လၢ alcohol ဒုး, ပှၤလဲၤမၤကွၢ်ပှၤသးလၢ alcohol ခါန့ၣ်အိၣ်န့ၣ် အ research န့ၣ် ဖျါလီၤပှၤသၢဂၤလီၤ, လီၤမၢ်ဝဲဒၣ်ခံဂၤ. အဃိန့ၣ် ဘၣ်မၤလီၤတံၢ်တၢ်ဂ့ၢ်တခါန့ၣ် က update သးယဲလဲၣ် ပကနၣ်နီၤ ဒီပုၢ်ဝဲၢ်နီၤ. ခဲခဲအံၤန့ၣ် ပကက့ၤကဒါက့ၤဒီးလၢအဝဲဒၣ်ဘၣ်ဃးဒီး ပှၤအါဂၤနီၤ ဂုာ်ကျဲးစၢးဝဲဒၣ်လၢတၢ်ဂီၤမူ video clip တခါအံၤ မၤလီၤတံၢ်မၤလီၤ share မၤဖျါထီၣ်ဝဲနီၤ, ပှၤမၤတၢ်လၢ program သ့ၣ်မတၤသ့ၣ် ပှၤပတီၢ်ထီအိၣ်ဒီဒူၣ်န့ၣ် မၤဝဲဘၣ်အိၣ်. အဃိန့ၣ် အဝဲတဲဝဲဒၣ်ပှၤတဂၤအံၤ တၢ်ကစီၣ်တနံၤဟဲတဲဝဲဒၣ်ပှၤတဂၤလၢ အမၤလီၤတံၢ်ဝဲဒၣ်တၢ်ဂီၤမူတခါအံၤ တဲဝဲဒၣ်ဒ်အံၤနီၤ, အဝဲအံၤနီၤ သုကွၢ်လိၤလိၤလီၤ အဝဲန့ၣ် ဝၤကိနီၤ, ပှၤကညီတီၢ်လိာ်သးလၢ ဝၤကိနီၤ, သံးအကိ, ဝၤကိအံၤန့ၣ်, ဝၤကိန့ၣ် အမၤသးကဲကဲအံၤနီၤ, အသူဘျီဒီးအတစ့န့ၣ် ဝါဝါနီၤ, အံၤ ကဖျ့န့ၢ်သုတၢ်ဂီၤမူတစဲးဖိနီၤ. သုကွၢ်ဝဲဒၣ်နီၤ, ပကွၢ်ဝံၤဒ် ပကွၢ်ဝံၤတဘျုးဘျီလံန့ၣ် ပဘၣ်ကွၢ်လီၤတံၢ်ဂၤဒီးအသီတဘျီ ပတဲဘၣ်ဃးဝဲဒၣ် video clip ခါ မ့ၢ်တၢ်လၢအ share ဒိၣ်မးမ့ၢ်နီၤ. အဃိန့ၣ် ပှၤအါဂၤတဲဝဲဒၣ်မ့ၢ်တၢ်အ့ၣ်လိာ်သး ဆိးက့လိာ်သးအိၣ်ထီၣ်လၢချံခံပူၤဧါအံၤ ပှၤတဂၤအံၤမၤမနုၤလဲၣ် အတၢၤလီၤမနုၤလဲၣ်မ့ၢ်ဧါ. အဃိသတးန့ၣ် တၢ်သံကွၢ်ဒီး သုကွၢ်တထံၣ်န့ၣ်အံၤ အကဲပှၤတီၢ်လီၤပှၤသးအံၤ တီၢ်ဝဲခိၣ်သၣ်ဃံန့ၣ် အတီၢ်ဝဲခိၣ်သၣ်ဃံလၢဝၤကိစိၤဒီး မ့ၢ်ပှၤပိာ်ခွါတီၢ်ပှၤပိာ်မုၣ်ဧါ ပှၤပိာ်မုၣ်တီၢ်ပှၤပိာ်ခွါဒီး ကအိၣ်ကဘၣ်မၤလီၤတံၢ်တထံၣ်ဒံး ပှၤကညီဒုးအိၣ်ကဲကဲအံၤလီၤနီၤ. အဃိန့ၣ်က့ၤကွၢ်ဒီးအသီတဘျီဒီပုၢ်ဝဲၢ် ကွၢ်မ့ၢ်ထံထံနီၤန့ၣ် တီၢ်ဝဲပှၤတီၢ်ခိၣ်သၣ်ဃံန့ၣ်ဧါ. ပှၤတဂၤဝဲက့ၤမၤ share တၢ်က့ၤဝဲဒၣ် က့ၤမၤဘြးတၢ်က့ၤဝဲဒၣ်တၢ်ဂီၤမူဒ်သိးအဖျါ အကဖျါ share ဒိၣ်ထီၣ်မ့ၢ်န့ၣ်ဧါ. သုကွၢ်ထံထံန့ၣ်န့ၣ် တီၢ်လီၤသးခိၣ်သၣ်ဃံလၢဝၤကိနီၤ. အဃိန့ၣ် အဝဲဒၣ်တဲဝဲဒၣ်တၢ်တခါအံၤဒ်သးကွၢ်လီၤတံၢ်သးက့ၤခုကွၢ်က့ၤတၢ် အမ့ၢ် evidence န့ၣ် သုကွၢ်ဝဲဒၣ်နီၤ. အဃိန့ၣ်န့ၣ်နီၤ မၤဝဲဒၣ်အံၤပှၤကညီနီၤ အံၤကိ ကိ ကိထီၣ်တခါအံၤ ကဲဝၤကိန့ၣ် လီၤတံၢ်လံ အဝဲတဲဝဲဒၣ်လီၤတံၢ်လီၤမ့ၢ်တၢ်တခါအံၤနီၤ. အဃိန့ၣ် ဒီပုၢ်ဝဲၢ် ပှၤအါဂၤဂုာ်ကျဲးစၢးတၢ်ဖီခိၣ်ဒ်သိးပတဲတ့ၢ်န့ၣ်နီၤ. အဃိန့ၣ်န့ၣ် တၢ်အိၣ်ဖှိၣ်မဟါကအုလၢပှၤမၤလီၤတံၢ်က့ၤဝဲဒၣ်တဲမိ case ဒီးပှၤကကွဲးအီၤသီတဘျီန့ၣ် တၢ်ဃ့ဝဲဒၣ် အနီၢ်ကီၢ်န့ၣ် အဝဲဒၣ် Doctor Paul Tip န့ၣ်နီၤ မီၤ Paul Tip န့ၣ် အဝဲဒၣ် တၢ်တ ပှၤတဲအီၤလၢခီပညီ အဝဲဒၣ်တမ့ၢ်အမူအဒါဘၣ် မ့ၢ်တၢ်လၢအပူၤကွံာ်အဝဲမၤ အကဲဝဲဒၣ် professional ဘၣ်ဃးကွၢ်ပှၤဆါကူကၤ ပှၤသံကၠိၣ်သ့ၣ်မနုၤသ့ၣ်မ့ၢ်နီၤ. ခဲကဒီးအတမ့ၢ်လၢၤဘၣ် ဘၣ်ဆၣ်န့ၣ် အဝဲဒ်အမ့ၢ် professional တဂၤအသိးနီၤ. ခီပညီအဝဲဒၣ် ပှၤတဲအီၤလၢန အဝဲဒၣ်နအနၤတအိၣ်ဘၣ်မ့ၢ်နီၤ နတၢ်စိတၢ်ကမီၤတကဟဲမၤဘၣ် အဝဲတတူၢ်လိာ်ဝဲဘၣ်နီၤ. တုၤလၢတၢ်မ့ၢ်တၢ်တီမ့ၢ်တဖျါဘၣ် တၢ်မ့ၢ်တၢ်တီမ့ၢ်တဆံးတလဲဘၣ်န့ၣ် ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်လီၤနီၤ. အဃိသတးန့ၣ် ခဲခဲအံၤန့ၣ် မီၤ Paul Tip တဂၤန့ၣ်အီၤဒ်န့ၣ် အဝဲဒၣ်ဘၣ်တၢ်ဟ့ၣ်ဂံၢ်ဘါလၢဃ့န့ၢ်အီၤလၢ ပှၤတူၢ်ဘၣ်တၢ်ဖိနီၤ ပတဲဒ်မးလၢတဲမိအမိၢ်လိၤလိၤနီၤ မ့ၢ်သ့မ့ၢ်ဘၣ်န့ၣ် အဲၣ်ဒိးမၢဝဲဒၣ်လၢ ခူမီၤ Paul Tip တဂၤန့ၣ် ကွဲးဝဲလၢအနီၢ်ကစၢ် ဃုသ့ၣ်ညါဝဲလၢအနီၢ်ကစၢ် ဘၣ်ဆၣ်သနာ်က့န့ၣ် အဝဲဒၣ် doctor မုၣ်ဂၤန့ၣ် တဲဝဲဒၣ်လၢ ပှၤမ့ၢ်ဟ့ၣ်သးတၢ်ခွဲးတၢ်ယာ်ဒီးသးမၤသ့ ဘၣ်ဆၣ်သနာ်က့မ့ၢ်ခဲခဲအံၤဟီဒုဒီး အိၣ်ဒၣ်လၢသးကဲ advisor ဖဲတၢ်မၤကွၢ်ဆၢကတီၢ် တၢ်ကွဲးကွၢ်ဆၢကတီၢ်န့ၣ် သးဆၢထၢၣ်ကွၢ် သးကကွၢ်လီၤတံၢ်လီၤဆဲးလၢသးမဲာ်ချံ သးတဖီၣ်လၢသးစုဒံးဘၣ် ခဲခဲန့ၣ် အဝဲတမၤတၢ်နီၢ်ကစၢ်ဒံးဘၣ်. ဘၣ်ဆၣ်သနာ်က့န့ၣ် တၢ် request ထီၣ်ဝဲဒၣ်လၢတဲမိအမိၢ်နီၤ အဝဲဒၣ်အဲၣ်ဒိးမ့ၢ်သ့မ့ၢ်ဘၣ်န့ၣ် အဲၣ်ဒိးလၢခူမီၤတဂၤမၤလၢအနီၢ်ကစၢ်စိဒီး ပှၤမ့ၢ် approve အီၤ ပှၤမ့ၢ်ဟ့ၣ်အီၤတၢ်ခွဲးတၢ်ယာ်န့ၣ် အကမၤဝဲလီၤ. ခဲခဲအံၤဒုန့ၣ် အတမၤဝဲလၢနီၢ်ကစၢ်ဒံးဘၣ် နာ်က့ဖဲတၢ်မၤကွၢ်လီၢ် တၢ်ဟူးတၢ်ဂဲၤတၢ်သ့ၣ်တဖၣ်န့ၣ် အဝဲဂုာ်ကျဲးစၢးဝဲနီၤ အိၣ်တၢ်လီၢ်ဖဲန့ၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ် တၢ်တခါအံၤဒုးသုက့ၤကွၢ်ဆိကမိၣ်က့ၤတၢ်ဂီၤမူတခါအံၤဘၣ်လီၤနီၤ. ပှၤလၢအက့ၤဂဲၤမၤဖျါထီၣ်တၢ်အဝဲကဲဝၤအကိနီၤ. အအံၤန့ၣ်တဲဝဲဒၣ်ဝၤအတစ့နီၤ, ဝၤအကိ ဝၤအတစ့ တီၢ်လီၤသးလၢဝၤအကိနီၤ. အဃိန့ၣ် အဝဲက့ၤမၤ share ကဒါဝဲတၢ်ဂီၤသီတဘ့ၣ်လၢ ဖဲလၢအဝဲသ့ၣ်လဲၤဘိလီၤဝဲဒၣ်ချံသိဆၢကတီၢ်န့ၣ် ထုးထီၣ်ဝဲဒၣ်ဝၤ ဘျါအီၣ်ဝၤယါ တကူၣ်သ့ၣ်န့ၣ် အအီၣ်ဝၤလီၤန့ၣ် အဝၤကိတၢ်တကိအံၤန့ၣ်အံၤ ဝၤကိသူသူ ဘျီဒုန့ၣ် အတစ့န့ၣ်ဝါဝါနီၤ, အတစ့ဝါဝါဒ်အံၤအဃိန့ၣ် အလီၤဂာ်လီၤအဝဲပှၤမၤတၢ်တဂၤအံၤမ့ၢ် ပှၤတ့ထီၣ်က့ၤတၢ်တဂၤအံၤ ပမၤရှဲ အလီၤဂာ်လိာ်သးဒီးတၢ်တကိးအံၤ ဒီးအတစ့ဝါဝါတခါအံၤလီၤနီၤ. အဃိန့ၣ်န့ၣ် တဲဝဲဒၣ်လၢ accident လီၤနီၤ, တမ့ၢ်လၢတၢ်အ့ၣ်လိာ်ဆိးက့ တၢ်မၤသံမၤဝီလိာ်သးတၢ်နီတမံၤဘၣ် လၢချံပူၤန့ၣ် နာ်က့ဒီး အဝဲဒၣ် ပထံၣ်ဒီးတမ့ၢ်ယါနီၤ, အ့ၣ်လိာ်သးလၢချံပူၤတီၢ်လိာ်သးဒီးတၢ်ဂီၤမူဖျါလံဒီး တမ့ၢ်ယါ. အဃိန့ၣ် အဝဲသ့ၣ်တဲဒံးဝဲတခီနၢ်နၢ်လၢ အတမ့ၢ်ဘၣ်လီၤနီၤ, မ့ၢ်ဝဲဒၣ် accident လီၤဒီး ဘၣ်မနုၤဃိလၢဘၣ်အ့ၣ်လိာ်သးဘၣ်တီၢ်လိာ်သးလၢ ချံပူၤလီၤ မ့ၢ်ဧါ. အဃိန့ၣ်န့ၣ် ပှၤမၤစဲဒၣ်မၤလဲဒၣ်တဂၤအံၤ ဝၤအကိလီၤတခါအံၤ, ဘၣ်န့ၣ် ဝၤအတစ့နီၤ, ကွၢ်လၢတၢ်ဂီၤမူမဲာ်ညါတဘ့ၣ်အံၤ, အအံၤဝၤအကိနီၤ, အိၣ်လၢချံပူၤတၢ်တခါအံၤန့ၣ်အံၤ ဖဲအဝဲသ့ၣ်လဲၤဘိလီၤချံဆၢကတီၢ်အီၣ်ဝၤယါ, ဝၤအကိဝၤတစ့န့ၣ်လီၤနီၤ ဒီပုၢ်ဝဲၢ်နီၤ. အဃိန့ၣ် သုက့ၤဆိကမိၣ်က့ၤဒီး သုက့ၤကွၢ်က့ၤလၢသုကစၢ်န့ၣ် သုဆိကမိၣ်ကလဲၤသ့ၣ်ညါဘၣ်နီၤ. ယဲအိၣ်လီၤယနီၤန့ၢ်လိာ်သး ဒီပုၢ်ဝဲၢ်ရှဲပၠးလီၤနီၤ, ဆိကမိၣ်တၢ်အါဂၤဒီးအါမျိုးလီၤ. အဃိသတးန့ၣ် ဘၣ်ဃးဒီးတဲမိၢ် case တခါအံၤ တၢ်ကွဲးအီၤတၢတဘျီ မၤသးဒ်အံၤဒ်နုၤနီၤ. ဖဲန့ၣ်န့ၣ်နီၤ ဒီပုၢ်ဝဲၢ် အအံၤသုကွၢ်ဝဲဒၣ်အံၤ သုကထံၣ်လီၤန့ၣ် အံၤဖီၣ်ဃာ်ဝဲဒၣ်ဝၤကိခါအံၤ တကိဃီတၢ်တကိအံၤလီၤနီၤအံၤ, ပှၤတဂၤအံၤ မတၤဂၤလၢခူရိဘၢၣ် ခူပီၢ်တဂၤဂၤလီၤတဂၤအံၤ, ဖီၣ်ဃာ်ဝဲဒၣ်ဒီးဝၤကိ အံၤဝၤကိဆီလီၤဝဲဒၣ်ဖဲအံၤ. အဃိသတးန့ၣ်နီၤ တၢ်မၤလီၤတံၢ်အီၤ တၢ်ဂုာ်ကျဲးစၢးအီၤဖဲန့ၣ် ပှၤသ့ၣ်တဖၣ်န့ၣ် တၢ်မၤကွၢ်ဝဲဒၣ်တဲမိၢ် အတၢ်ပူၤလီၢ်တဆူန့ၣ် လၢတၢတၢတဘျီန့ၣ်ဝံၤလံနီၤ, ပတဲတ့ၢ်မး ခံဘျီတဘျီလံနီၤ, ခံဘျီတဘျီတၢ်မၤကွၢ်လီၤတံၢ်အီၤလံ. ဘၣ်ဆၣ်သနာ်က့န့ၣ် တၢ်ကက့ၤမၤလီၤကွၢ်ဒီးအီၤ အသီတဘျီဒံး တၢ်ပူၤလီၢ်တဆူန့ၣ်လီၤ. အကံၣ်ဒုတဆူန့ၣ် တၢ်ကမၤကွၢ်သီတဘျီဒံး တုၤလၢအဝဲသ့ၣ်မ့ၢ်ဒိးန့ၢ်ဘၣ်ဝဲဒၣ် တၢ်မ့ၢ်တၢ်တီဒ်သိးလၢ တၢ်အုၣ်ကီၤသးသ့ၣ်တဖၣ်ခဲလၢာ်ခဲဆ့လၢ ဘၣ်ဃးဒီး video camera မ့ၢ်ဂ့ၤနီၤ, တၢ်ဖိတၢ်လံၤလၢအဘၣ်ထွဲဘၣ်ဃးလၢချံပူၤသ့ၣ်တဖၣ်မ့ၢ်ဂ့ၤ, ကွၢ်လၢ အဝဲဒၣ်ပလံာ်ထၢဖှိၣ်ပာ်ဖှိၣ်ဝဲသ့ၣ်တဖၣ်န့ၣ် အဝဲသ့ၣ်ကက့ၤထိၣ်သတြီၤကက့ၤမၤကွၢ်ဝဲခဲလၢာ်ခဲဆ့အဖီခိၣ်န့ၣ်ဒီး ကလီၤတံၢ်ဒီးဝဲအသီတဘျီန့ၣ်လီၤ. အဃိသတးန့ၣ် တၢ်ပူၤလီၢ်တဆူလၢတဲမိၢ်အခီၣ်ပူၤလီၢ်တဆူန့ၣ် ဘၣ်တဘၣ်န့ၣ် တၢ်ကမၤ တၢ်ကဆဲးကွၢ်ဒီးအသီတဘျီဒံး တုၤလၢအဝဲသ့ၣ်မ့ၢ်ဒိးန့ၢ်ဘၣ်ဝဲဒၣ်တၢ်အုၣ်ကီၤသးလၢပလံာ်အိၣ်ခဲလၢာ်ခဲဆ့မ့ၢ်နီၤ. ဖဲန့ၣ်န့ၣ် ပကက့ၤ ပတဲလဲၤတဲက့ၤ ပကက့ၤတဲဘၣ်န့ၣ်လီၤကဒီးသးဒီပုၢ်ဝဲၢ်လၢအဝဲဒၣ် အအံၤသုကကွၢ်ဝဲဒၣ်ဖဲအံၤ စီၤစီၤတ့ၢ်ဂၤအံၤန့ၣ် တၢ်လၢစီၤစီၤန့ၣ် တၢ်ဖံးတၢ်မၤဘၣ်ဃးလၢထူရူၢ်ကီၢ်သဲးနီၤ. အဝဲဒၣ်တဂၤ အဝဲတဂၤနာ်က့ဒီး တအိၣ်ဘှံးတအိၣ်သါဘၣ် ကိးမုၢ်နံၤပိာ်ထီၣ်ပိာ်လီၤဒီး ထံကျိကၢၢ်ခိၣ်ဟးလူၤကွၢ်ဝဲဒၣ် camera သ့ၣ်တဖၣ်န့ၣ်နီၤ, CCTV သ့ၣ်တဖၣ်န့ၣ် ဒီနံၤဒီနၤ တအိၣ်ဘှံးတအိၣ်သါဘျီဒုးတဲဝဲဒၣ်လၢ ဟးနဲၣ်ပၠးဝဲ ဟးဃ့ကွၢ်ဝဲ ပှၤတနီၤနီၤဒီးပှၤဒုးကွၢ် တနီၤနီၤပှၤတဒုးကွၢ်က့ဘၣ်နီၤ. နာ်က့အဝဲဒၣ်ဂုာ်ကျဲးစၢးဖဲဖဲန့ၣ်လီၤ. ဖဲန့ၣ်န့ၣ် အဝဲမၤမၤတၢ်ဖၢမုၢ်န့ၣ် ပှၤအိၣ်တဒူၣ်ဒံး ပှၤကညီအါဂၤအါမၠိနီၤ. အိၣ်ဒံးတဒူၣ်ဒံးတဲအီၤလၢခီပညီမ့ၢ်န့ၣ် တၢ်ဖံးတၢ်မၤတအိၣ်ဘၣ်ဟီဧါမ့ၢ်ဧါ. တၢ်န့ၣ်တမ့ၢ်နမူနဒါဘၣ်, နမူနဒါန့ၣ်လၢနကဘၣ်မၤတၢ်လၢထူရူၢ်ကီၢ်သဲးလၢနကီၢ်ပၤ လဲၤမၤဒီးတဲမိၢ်အ case ခါဒီး video ဟဲန့ၣ် ကိးမုၢ်နံၤနံၤ ဖျါသးဒ်သိးလၢအဝဲတနီၣ်လၢအနီၢ်ကစၢ်တၢ်ဖံးတၢ်မၤ အဝဲလဲၤမၤက့ၤတၢ်မၤတခါအံၤ အနီၢ်ကီၢ်ပလံာ်တၢ်မၤနီၤ. အဝဲအီၤဒုးလဲၤဟူးထီၣ်က့ ပှၤတဲကဒီးအန့ၣ်ခါန့ၣ် အါဂၤအါမၠိနီၤ. ပကလဲၤဒီးလၢအသီတခါအံၤ ဒီပုၢ်ဝဲၢ် ဒ်သိးလၢယတဲတ့ၢ်မဟါတခါအံၤနီၤ, တၢ်ကစီၣ်သန့တဲစ့ၢ်ကီးဝဲဒၣ်ဒ်အံၤနီၤ. အပှၤတဂၤ professional လီၤ အ page တၢ်တခါအံၤနီၤ. အဝဲဒၣ်တၢ်လဲၤခီဖျိအိၣ်ဝဲဒၣ်လၢလဲၤ ဘၣ်ဃးလၢတၢ်ကွၢ်ဝဲဒၣ် ဆၣ်ဖိကီၢ်ဖိအိၣ်လၢထံလာ်ဘၣ်ဒီးပာ်ကၤဂ့ၢ်အကျိၤမ့ၢ်န့ၣ်ဧါ. အဃိန့ၣ် အဝဲရှဲပၠးဝဲဒၣ်ဒ်သိးယတဲမဟါန့ၣ်လီၤ. သုကကွၢ်သုကထံၣ်ဝဲဒၣ်နီၤ, ပာ်ကၤန့ၣ် အမဲအကနၣ်အိၣ်ကဲအံၤနီၤ. အဝဲမ့ၢ်ဘၣ်ဝဲနၤတထံၣ်န့ၣ်န့ၣ် တစဲးကးန့ၣ် အဝဲဒၣ်ရ့ဝဲဒၣ် 160 ဝီညါစိၤဒီး အမ့ၢ်ကဘၣ်ဝဲဒၣ်တၢ်တမံၤတမံၤညၣ်မ့ၢ်ဂ့ၤ ပှၤကညီမ့ၢ်ဂ့ၤ အမ့ၢ်တိဝဲဒၣ်တခါခါန့ၣ် မ့ၢ်ဘၣ်ဒီးပာ်ကၤန့ၣ် အပိၢ်စၢ်ကမၤသးဒ်အံၤနီၤ. ပၠးဝဲဒၣ်ဖဲဖဲအံၤအံၤန့ၣ် ညၣ်လၢအဘၣ်ဒီးပာ်ကၤန့ၣ် အိၣ်ဝဲဒၣ်တၢ ခံ သၢ လွံၢ် ယဲၢ် ကွဲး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  20 30 20 30 ဘျီဒုန့ၣ် ကဘၣ်ဝဲဒၣ်ပိၢ်စၢ်န့ၣ် ကလီၤဂာ်ကဲနီၤ တမ့ၢ်တကိးဘၣ်နီၤ. အဃိန့ၣ် တၢ်ဖံးတၢ်ညၣ်ကဲထီၣ်သးတကိးလီၤန့ၣ်န့ၣ် ခီပညီ တဲမိၢ်အခီၣ်ဒ်ညၣ်သံတကိးဖးလဲၢ်န့ၣ် ဆိကမိၣ်သးလၢကဲထီၣ်သးလၢပာ်ကၤတသ့ဘၣ်နီၤ. ဒ်သိးယတဲတ့ၢ်န့ၣ်လီၤ အံၤပှၤကညီနီၤ မ့ၢ်ပှၤကညီန့ၣ် မ့ၢ်ဘၣ်ဒီးပာ်ကၤန့ၣ် အပိၢ်စၢ်ကမၤသးကဲအံၤနီၤ ကကွ့ ကပာ်ကၠါတကွ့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 ကဲအံၤ အဃိန့ၣ် ကွၢ်လၢညၣ်န့ၣ် ဘၣ်ဒီးပာ်ကၤန့ၣ် မၤသးကဲအံၤနီၤ. တဲဝဲဒၣ်ဒ်န့ၣ်လီၤ ဒီပုၢ်ဝဲၢ် အဃိသတးန့ၣ် တၢ်လၢပစိတ်ဝင်စားန့ၣ် အိၣ်ဒီဒူၣ်ဒ်သိးလၢအခီၣ်ထံးလံၤလံၤ ပတဲလံၤလံၤမ့ၢ်ဧါ. အဃိသတးန့ၣ် ခဲအံၤဒီးတၢ်မ့ၢ်တၢ်တီကဖျါထီၣ်အဂီၢ်ဒီး ပှၤဂုာ်ကျဲးစၢးနီၤ. အဃိန့ၣ် တၢ်ပူၤလီၢ်ဒုးအိၣ်ဒံးတဘျုးကိးဒီး လၢတၢ်ကမၤကွၢ်ဒံး မ့ၢ် update လိာ်သးဒီး ပကတဲဘၣ်န့ၣ်လိာ်သးနီၤ. အဃိန့ၣ် တၢ်ဘျုးဒိၣ်မးလီၤလၢသုဒိကနၣ်တၢ်ကိးဂၤဒဲး ဒီပုၢ်ဝဲၢ် တၢ်ဘျုးလီၤ.